နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်တထီဘၣ်တခါလၢ Horizon of World အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ปูตินส่งสัญญาณอันตราย อาจจะใช้อาวุธนิวเคลียร์ถล่มยูเครน เตรียมยกระดับสงครามหลังเจรจาสันติภาพล่ม တဲဝဲဒၣ်လၢ Putin န့ၣ် အဝဲဒၣ် ပာ်ဖျါထီၣ်ဝဲဒၣ်တၢ်ပာ်သူၣ်ပာ်သးလၢလီၤပျံၤတခါ, ဘၣ်မနုၤအဃိသတးလဲၣ်န့ၣ် အဝဲကီၣ်ကးလၢကသူဝဲဒၣ် nuclear ဒီး Ukraine နၤဧၢ, အဃိသတးဒီးန့ၣ်ဒီး ကစိာ်ကဖီထီၣ်ဝဲဒၣ်တၢ်ဒုးအမဲာ်သၣ် ဖဲတၢ်ကတိၤသကိးတၢ်မုာ်တၢ်ခုၣ် တကဲထီၣ်ပာ်ထီၣ်နီတမံၤနီတကျးဝံၤအလီၢ်ခံန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဒီးတမ့ၢ်ဘၣ် ယဘၣ်ထံၣ် Putin ဟဲဆ့ၣ်နီၤတဲတၢ်မုာ်တၢ်ခုၣ်ဒီး Ukraine နီတခီလဲၣ်. အိၣ်ဒၣ်ပျၢ်လီၤဝဲအခၢၣ်စး နါလံဖးတိတဒူၣ်န့ၣ် တၢ်ဆၢတဲာ်တၢ်တသ့နီတဂၤ ကဘၣ်မ့ၢ် Putin လီၤ အဆၢတဲာ်တၢ်န့ၣ်, ဒီးတၢ်မုာ်တၢ်ခုၣ်လၢ Putin ဘၣ်သးဝဲဒၣ်ဒုး အိၣ်ဒၣ် Ukraine ကဘၣ်ဟ့ၣ်အီၤလၢအထံအကီၢ်န့ၣ် အဝဲန့ၣ်ဒီးတၢ်ပာ်ဝဲဒၣ်လၢတၢ်မုာ်တၢ်ခုၣ်မး, အဝဲမ့ၢ်တန့ၢ်ဘၣ် Ukraine ကီၢ်ဘၣ်တၢ်တပာ်ဝဲဒၣ်လၢတၢ်မုာ်တၢ်ခုၣ်ဒီး, ဒီးဒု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 း ပှၤကနၣ်ဝဲမၤဝဲတပ့ၢ်ဘၣ် ကူၣ်ကျဲကမၤကဒါလၢပှၤလၢ nuclear ဘျီ တၢ်တခါန့ၣ် တၢ်တမ့ၢ်လီၢ်လၢၤ တၢ်ကစီၣ်ကွဲးလီၤဝဲဒၣ်လၢမုၢ်ဂီၤ ဒီးဖဲတၢ်တနံၤညါအံၤ 27 ဃိး 2026 တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဒုးတၢ်ယၤလၢ Ukraine ဒီး Russia အဘၢၣ်စၢၤန့ၣ် ပှၤဘၣ်ဒီး အဝဲက ခံၣ်ခူၣ်ထီၣ်ကကိၢ်လူၤဒိၣ်ထီၣ်လီၤ. တၢ်ကစီၣ်သန့ခံခါ အဝဲပာ်ဖျါထီၣ်ဝဲဒၣ်လၢ Putin ကီၣ်ကးသူဝဲဒၣ် nuclear န့ၣ် ဒ်အမ့ၢ်ဝဲဒၣ် Bloomberg တခါ Meduza တခါ အဝဲတဲဝဲဒၣ်ပှၤလၢအိၣ်ဘူးလိာ်သးဒီး Kremlin Russia ပဒိၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ဘၣ်တဘၣ်တဲဝဲကဃုထၢဝဲဒၣ်ကျဲလၢအမ့ၢ်ဝဲဒၣ် nuclear န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ အဝဲ Bloomberg ဒီး Meduza န့ၣ် အဝဲပာ်ဖျါဝဲဒၣ်လၢတဲဝဲဒၣ် Vladimir Putin Russia အကီၢ်ခိၣ်န့ၣ်ဒီး ခဲခါအံၤ အိၣ်ဒီးတၢ်ကတဲာ်ကတီၤဖးဒိၣ်တခါ လၢကမၤဆူၣ်ထီၣ်ဝဲဒၣ်တၢ်ဒုးလၢ Ukraine အကီၢ်ပူၤန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် တၢၣ်ပီၣ်လိာ်သးဒီးပှၤဘၣ်မူဘၣ်ဒါ လၢသုးလၢသံၣ်တကပၤ ဒီးအသုဝဲအိၣ်ဒီးအတၢ်ထံၣ်လီၤပလိာ်နၤ, တဲဝဲဒၣ်လၢခဲခါအံၤန့ၣ် ပဂုာ်ကျဲးစၢး သူ peace တၢ်မုာ်တၢ်ခုၣ်အကျဲကိးဘိဒဲးလံ လၢ Ukraine ဒီး Russia အဘၢၣ်စၢၤန့ၣ် ဘၣ်ဆၣ်နာ်က့ဒီး peace အကျဲန့ၣ် အတုၤလၢကျဲကတံာ်ထီလံ အလဲၤသးတသ့လၢၤဘၣ်. ဒီး peace အကျဲန့ၣ် လီၤမုၢ်လီၤဖှီၣ်ကွံာ်ဝဲဒၣ် လၢလၢာ်ဆ့ဆ့လံန့ၣ်လီၤ. တၢ်တခါန့ၣ်ဒ်တမ့ၢ်ဘၣ်, တၢ်လၢ peace န့ၣ် အကျဲအိၣ်ထီဘိလီၤ. အိၣ်ဒၣ်တၢ်လၢ Putin န့ၣ်မ့ၢ် တဆီၣ်လီၤအသးဘၣ်ခီ, မ့ၢ်ဆီၣ်လီၤအသးန့ၣ် တၢ်မုာ်တၢ်ခုၣ် ကဲထီၣ်ယံာ်ထးလံ. အဝဲ Ukraine အကီၢ်ခိၣ်န့ၣ် ဃ့ထီၣ်တၢ်မုာ်တၢ်ခုၣ်ဒီယုၢ်ဒီကဖျၢၣ်လီၤ လၢတဲသကိးတၢ် တဲသကိးတၢ် ဘၣ်ဆၣ်နာ်က့ဒီး Putin တဟဲတဲ, တဟဲတဲတၢ်ဒီး အဝဲ Zelensky ဘၣ် တပာ်လုၢ်ပာ်ပှ့ၤဝဲဒၣ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲတၢ်ကစီၣ်န့ၣ်ဒီး အဝဲပာ်ဖျါအါထီၣ်ဝဲဒၣ်လၢ Russia အိၣ်ကတဲာ်ကတီၤထီၣ်ဝဲဒၣ်အသး လၢကသူဝဲဒၣ်တၢ်စုကဝဲၤကိးမံၤကိးက့ဒဲးလီၤ. ခဲခါအံၤန့ၣ် ကစးထီၣ်ဂဲၤဖးဒိၣ်ကဒီးဝဲဒၣ် Kyiv တဘျီကဒီး ကမၤဟးဂီၤကွံာ်ဝဲဒၣ် တၢ်သူၣ်ထီၣ်လၢအကဲဘျုးလၢပှၤကမျၢၢ်သ့ၣ်တဖၣ်န့ၣ် အဂီၢ်ကိးမံၤကိးက့ဒဲး မ့ၢ်လ့ၣ်မ့ၣ်အူအမီတီကါ မ့ၢ်မတၤဒုးလဲၣ်သ့ၣ်ညါဘၣ် supermarket အတၢ်လၢအကဲဘျုးကဲဖှိၣ်လၢပှၤထံဖိကီၢ်ဖိအဂီၢ်န့ၣ် ကူၣ်ကျဲကူၣ်ထီၣ်ဝဲဒၣ်မး လၢကမၤဟးဂူာ်ဟးဂီၤကွံာ်ဝဲဒၣ်ခဲလၢာ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤလၢအိၣ်လၢ Moscow လၢပတီၢ်ထီသ့ၣ်တဖၣ်န့ၣ်ဒီး တဲဝဲဒၣ်လၢ တၢ်ဘံဘူလၢအကဲထီၣ်သးလၢကီၢ်ခံဘ့ၣ်အံၤန့ၣ် သူဝဲဒၣ်ဒုး သူဝဲဒၣ်လၢစပွဲခိၣ်အတၢ်ကတိၤ ကစီဒီတဲဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကဲထီၣ်ပာ်ထီတအိၣ်ဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢဘၣ်တဘၣ်လၢအကတၢၢ်ဘျီန့ၣ်ဒီး Putin န့ၣ်လီၤ. ကမ့ၢ်က့ၤပှၤလၢအဆၢတဲာ်တၢ် တဲာ်တဲာ်ဖျုဖျု ဒီးတဲဝဲဒၣ် nuclear န့ၣ် ကမ့ၢ်ဝဲဒၣ်တၢ်စံးဆၢ ကျဲတဘိစ့ၢ်ကီး လၢ Putin ကဃုထၢဝဲဒၣ်လၢတၢ်ဒုးလီၤအသးဒီး Ukraine န့ၣ်လီၤ. မ့မ့ၢ် Ukraine ဒုး အ nuclear ဒုးတအိၣ်ဘၣ်. ပှၤမ့ၢ်မၤအီၤဒုးဘၣ်ဒိနၤ, ဘၣ်ဆၣ်သနာ်က့န့ၣ်ဒုး ယဆိကမိၣ်သးလၢ Putin မ့ၢ်သူဘၣ်ဖုးဝဲမး, ဒီးထံကီၢ်လၢအိၣ်ဒီး nuclear သ့ၣ်တဖၣ်မ့ၢ်ကွၢ်ဝဲဒၣ်ဃဲးန့ၣ်ဒုး ပကတဲသ့မးလၢဟီၣ်ခိၣ်တဖျၢၣ်အံၤန့ၣ်ဒုး တညီလၢၤဘၣ်. တညီလၢၤဘၣ်. ဘၣ်မနုၤအဃိသတးလဲၣ်, နမၢပှၤလူၤဘၣ်ပှၤသးတဂၤအံၤ ကဘၣ်မၤနၢၤအီၣ်ဃီၣ် ကဘၣ်ပဲာ်သံဒီၣ်ဃီၤတၢ် သူ nuclear မး နတဲအီၤတဘူၣ်လၢၤဘၣ်ဘျီဒုး ယကနၣ်ဃီၤတၢ်တခါန့ၣ်ဒုးတမ့ၢ်လၢၤဘၣ်. ဟ့ၣ်တၢ်အဒိဘၣ်, မ့ၢ်သူဘၣ်ဖုးဝဲ nuclear နီၢ်ကီၢ်သၢပျၢၤ, အမဲရကၤမ့ၢ်တသီၣ်မ့ၢ်တသဲနီတမံၤဘၣ်, အိၣ်ဒၣ်တၢ်ထီဒါဝဲဒၣ်လၢကၠးခိပူၤတၢ်လီၤန့ၣ်ဒုး ယဆိကမိၣ်သးဒုး တမ့ၢ်တၢ်ဂ့ၤလၢၤဘၣ် တၢ်တခါန့ၣ် ဆၢသီတသ့နီတဂၤလၢၤဘၣ်. တဲညီလိၤလိၤ, မ့မ့ၢ်ကန့ၣ်န့ၣ်ဒုး လဲၤဒိးလီၤန့ၢ်နကိာ်ဘိလၢ Putin အိၣ်န့ၣ်ဝံၤလီၤ. တၢ်ကစီၣ်န့ၣ် ကွဲးဝဲဒၣ်အဆူမဲာ်ညါ တဲဝဲဒၣ်တမံၤဂ့ၤတလၢ်ဂ့ၤ ပှၤလၢ အနၢ်ပၢၢ်နၢ်ဘှါတၢ်ဘၣ်ဃးဒီးထံကီၢ်တၢ်ရ့လိာ်မုာ်လိာ် တၢ်ဂၢၢ်တၢ်ကျၢၤသ့ၣ်တဖၣ် ဒီးတၢ်ကစီၣ်သန့တဘျုးခါညါ အဝဲပာ်ဖျါထီၣ်ဝဲဒၣ်လၢ လီၤလီၤဆဲးခဲခါအံၤန့ၣ်ဒုး တဲဝဲဒၣ်လၢ တထံၣ်လၢ Russia သုးဟူးဂဲၤ မ့တမ့ၢ်ဘၣ်ခီန့ၣ်ဒီး တထံၣ် Russia သုး သုးလီၢ်သုးကျဲ အ nuclear သ့ၣ်တဖၣ်န့ၣ် လၢဖျိဖျိဖျါဖျါလၢအိၣ်ဒီးတၢ်ကတဲာ်ကတီၤထီၣ်သးဒုး တထံၣ်နီတမံၤဒံးဘၣ် တဲဝဲဒၣ်. အဃိသတးဒီးန့ၣ်ဒီး ဘၣ်ဆၣ်သနာ်က့ခီန့ၣ်ဒီး တဲဝဲဒၣ်လၢ ခီဖျိလၢတၢ်ကစီၣ်ဟူထီၣ်ကကါအံၤအဃိန့ၣ် ပှၤဟီၣ်ခိၣ်ဒီဖျၢၣ်လီၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီ လီၤဆီဒၣ်တၢ်ကိၢ်မုၢ်နုာ်လၢအဝဲဆီၣ်ထွဲဝဲဒၣ် Ukraine သ့ၣ်တဖၣ်န့ၣ် ခိးကွၢ်ဝဲ Putin အတၢ်ဟူးတၢ်ဂဲၤ ဆၢပ့ၢ်ကလးကီးလီၤ. ခါခါအံၤန့ၣ် တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး မၤတဘၣ်လၢၤဘၣ်. အဝဲအံၤန့ၣ်ဒုး ယဆိကမိၣ်သးလၢ မ့ၢ်ပျဲဘၣ်ဖုးဝဲဒၣ် Putin သူ nuclear နီၢ်ကီၢ်သၢပျၢၤဒီး ပှၤမ့ၢ်တသီၣ်မ့ၢ်တသဲဘၣ်ဒုး ဟီၣ်ခိၣ်တဖျၢၣ်ဒုး ယဆိကမိၣ်သးတညီလၢၤဘၣ်. တညီလၢၤဘၣ်. အဃိန့ၣ်ဒီး ကဲက့ၤဝဲဒၣ်တၢ် လီၤဘၣ်ယိၣ်သးအုးဒိၣ်ဒိၣ်မုၢ်မုၢ်လီၤ. ဒီးန nuclear န့ၣ်ဒုးတၢ်တုၤမ့ၢ်လၢနပျၢ်လီၤဘျီ တမ့ၢ်န control သ့လၢၤ လီၤဘၣ်ပှၤခူပှၤဝ့ၢ် ဘၣ်ပှၤဖိဒံဘၣ်ပှၤဖိသၣ် ဒီးအသဟီၣ်အစုၣ်အပျၢ်ကအိၣ်လီၤတဲာ်ဖဲန့ၣ် အနံၣ်ပှဲၤဆံပှဲၤကယၤလဲၣ် နတဲဘၣ်. ဒ်သိးဒီး Chernobyl တုၤလၢခဲမး ပှၤလဲၤမၤဘူးဝဲတဘူၣ်နီတဂၤလၢၤဒီး အနံၣ်ဆံးအါလံလီၤ. ထီၣ်ဘှဲၣ်ထီၣ်ဃာ်ဖဲန့ၣ်ဖးယံာ်ဖးထီလံ. အဃိသတးဒီးန့ၣ်ဒုး ပှၤမ့ၢ်ပျဲဘၣ်ဖုး Putin မၤဝဲဒၣ်ဒုး ယကနၣ်ဘၣ်ဒီးတကဲထီၣ်လၢၤဘၣ် တၢ်တခါန့ၣ် တၢ်လၢအရ့ဒိၣ် နဘၣ်ကျဲၤဆိလၢ Putin တဂၤန့ၣ်, နမ့ၢ်ကျဲၤက့ၤ Putin န့ၣ် တၢ်ခဲလၢာ်ခဲဆ့ကတၢၢ်လီၤ. ယဆိကမိၣ်သးကန့ၣ်မ့ၢ်ကတၢၢ်လီၤ. အဝဲကီၢ်ခိၣ် Russia ကီၢ်ခိၣ်ထီၣ်လၢအသီန့ၣ် ယဆိကမိၣ်သးလၢ တမ့ၢ်ပှၤလၢကအၢသီဒ်သိးဒီး Putin နီတဂၤဘၣ်ယဲၢ်. အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်ကစီၣ်တခါလၢ လီၤပာ်သူၣ်ပာ်သးကစီဒီ လၢအဝဲ Horizon of War အဝဲကွဲးလီၤဃာ်ဝဲဒၣ်လၢမဝီၤန့ၣ်လီၤ. တၢ်ဘျုးလီၤ.